ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်အဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်ကစီၣ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢပယီၤသုးန့ၣ်ဒီးခီဖျိလၢအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကနုာ်လီၤထီၣ် မၤပျီမၤရှဲဝဲဒၣ်သ့ၣ်ဘီဘိအသုးကလၢၤအဃိန့ၣ် အဝဲန့ၣ်တအဲၣ်ဒိးဝဲဒၣ်လၢ ပှၤကမျၢၢ်သ့ၣ်တဖၣ်ကဟးထီၣ်လၢသဝီချၢဘၣ်နီၤ. အဝဲဘၣ်မနုၤလဲၣ် မ့မ့ၢ်လၢသ့ၣ်ဘီဘိဒီးနီၤ အဝဲသုးခိၣ်တၢ်ဘီၣ်သ့ၣ်သုးကစီၤဝဲသးလံ. ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ် အဒုဒီးအဝဲအနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီဂီၢ်လီၤနီၤ. အဝဲသ့ၣ်တဖၣ်န့ၣ်ဒီး ဒ်အဝဲသ့ၣ်အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤအသိး အဝဲသ့ၣ်အဒုကထီၣ်မၤပျီမၤရှဲဝဲ ဒီးဘၣ်မနုၤလဲၣ် အဝဲအဒုတကတီၢ်ညါန့ၣ်ဒီး မ့မ့ၢ်လၢ အဝဲသ့ၣ်တၢ်ဟဲကျဲန့ၣ် ပှၤတမၤတံာ်တာ်အဝဲသ့ၣ်လၢၤဘၣ်. အဝဲသ့ၣ်အဒု ခီဖျိလၢအနီၣ်ဂံၢ်နီၣ်ဒွးအါ ဒီးတကးဘၣ်မဲာ်ညါအဝဲသ့ၣ်နီၤ ခးဝဲဒၣ် rocket ကျိဖးဒိၣ်ချံသ့ၣ်တဖၣ်အါတလၢအဃိန့ၣ်ဒီး အဝဲသုးမုၢ်ဒိၣ်သ့ၣ်တဖၣ်စ့ၢ်ကီး တၢ်ကီတၢ်ခဲပိာ်ထွဲထီၣ်ခံကလုာ်လုာ်မျိုးမျိုး မ့တမ့ၢ်လၢ အဝဲန့ၣ်ဒီး ခီဖျိလၢ ပှၤအိးထီၣ်န့ၢ်အဝဲသ့ၣ်ကျဲ လၢပှၤမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်ဒီး ဟ့ၣ်အဝဲသ့ၣ်တၢ်ပျဲလၢကဘၣ်ဟဲထီၣ်ဝဲဒၣ်ဘၣ်န့ၣ်နီၤ အဝဲသ့ၣ်န့ၣ် သုးနီၣ်ဂံၢ် ကမ့ၢ်လၢကအိၣ်အါအါဂီၢ်ဂီၢ်ဘၣ်ဒီး ပှၤတြီဆၢန့ၣ် တမ့ၢ်စ့ၢ်ကီးတၢ်ကီတၢ်ခဲဘၣ်နီၤ. ခီဖျိလၢ အဝဲန့ၣ်ဒီး အ့စၢလါကျဲဒီဘိန့ၣ်ဒီး တၢ်အိးထီၣ်န့ၢ်ဝဲကျဲလၢ ပှၤတဘၣ်မၤတံာ်တာ်အဝဲသ့ၣ် ပှၤတဘၣ်ခးအဝဲသ့ၣ်ဘၣ်အဃိန့ၣ် တကတီၢ်ညါန့ၣ်ဒီး အဝဲသ့ၣ်န့ၣ် အသုးဂံၢ်ဘါသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီဂီၢ် ဒီးတကးဘၣ်မဲာ်ညါ ကိးမုၢ်နံၤမုၢ်နၤဒဲးန့ၣ် အဝဲသ့ၣ်န့ၣ် သူနၢၤဝဲဒၣ်ကျိဖးဒိၣ်လၢ ကခးလီၤတဘှံးဝဲဒၣ်တၢ်လီၢ်တၢ်ကျဲအဃိန့ၣ် အဝဲတကတီၢ်ညါဒီးအဒုဒီး အဝဲသ့ၣ်အိၣ် ready အသး အိၣ်ကတဲာ်ကတီၤသးလၢကထီၣ်လီၤ. နာ်က့အဒုဒီးကထီၣ်အဆၢကတီၢ်ဖဲလဲၣ်အဒုဒီး တသ့ၣ်ညါဘၣ်. နာ်က့အဒု အဝဲသ့ၣ်ဒု အသုးနီၣ်ဂံၢ်သ့ၣ်တဖၣ်ဒီးအိၣ်ဝဲဒၣ်တတီၤထါထါ အိၣ်ဝဲဒၣ်ဒီဒူၣ်ဒီဂီၢ်လၢသဝီပူၤ လၢအဝဲသ့ၣ်အိၣ်ကတဲာ်ကတီၤသးလၢကထီၣ်မၤပျီဝဲလီၤ. နာ်က့အဒုဒီးကထီၣ်ဒု ကထီၣ်ဝဲတုၤလၢတၢ်ဒီခိၣ်ဂီၢ်ဒုနီၤ အဝဲကဘၣ်ဒီးကၠီၤကၢၣ်ဒိၣ်ပှဲၤဂၤလဲၣ်ဒု ပတသ့ၣ်ညါဘၣ်နီၤ. အဝဲဘၣ်မနုၤကၠီၤကၢၣ်ဒိၣ်သ့ၣ်တဖၣ်န့ၣ် အိၣ်ခိးဆ့ၣ်နီၤမံနီၤအီၣ်ခိးပှၤတၢ်ဖဲန့ၣ်ဘှဲဘှဲလီၤ. အဃိန့ၣ် အဝဲအဒုဒီး မ့ၢ်စ့ၢ်ကီးတၢ်တခါလၢ လီၤသူၣ်အုးသးအုး လီၤတမုာ်သူၣ်မုာ်သးဘၣ်. တကးဘၣ်မဲာ်ညါနီၤ ကညီဖီၣ်စုကဝဲၤသ့ၣ်တဖၣ်န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်န့ၣ် ဆှံဆှါ အဝဲအဒု မ့ၢ်စ့ၢ်ကီးတၢ်လီၤတူာ်လီၤကာ်လၢပပှၤကညီဖိ တၢ်သ့ၣ်တဖၣ်န့ၣ် အိၣ်ထီၣ်သးတမ့ၢ်လၢပကၠိခဲဘၣ်နီၤ လၢပျၢၤ လၢခံလၢပျၢၤလံၤလံၤ အဃိန့ၣ်အဒုဒီးပမၤတဘၣ်ဘၣ်နီၤ. အိၣ်ဒၣ်လီၤလၢပဘၣ်ဒုးနၢ်ဟူက့ၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်နီၤ အဝဲအံၤတကတီၢ်ညါဒု ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်လၢကထီၣ်မၤပျီမၤရှဲဝဲနီၤ မ့ၢ်သဝီဖိသ့ၣ်တဖၣ်န့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢကဃ့ၢ်ထီၣ်တၢ်ချၢဘၣ်နီၤ အဝဲသ့ၣ်အဒု အဲၣ်ဒိးဝဲဒၣ်လၢကအိၣ်လၢသဝီပူၤနီၤ အဝဲသ့ၣ်ကဟံးန့ၢ်ဝဲဒၣ်တၢ်ဒီသဒၢ နာ်က့အဒုဒီးပှၤကတပျုာ်အီၤဆံးလဲၣ်ဒု ပတသ့ၣ်ညါဘၣ်နီၤ ပတဲဘၣ်သုတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲတၢ်လီၢ်တၢ်ကျဲန့ၣ် ဘၣ်ဃးဒီးလၢ KNU ကညီဒီကလုာ်စၢဖှိၣ်ကရၢနီၤ ဒူပျၢ်ယၤကီၢ်ရ့ၣ်ဝဲသုးက့ဃုဟီၣ်ကဝီၤပူၤနီၤ လၢမ့ၢ်ဝဲဒၣ်တြူၢ်ကီၢ်ဆၣ်အပူၤန့ၣ်နီၤ အဝဲပယီၤသုး အဝဲသ့ၣ်န့ၣ်နုာ်လီၤဝဲဒၣ်နီၤ အိၣ်ဒၣ်သဝီပူၤသ့ၣ်တဖၣ်န့ၣ် အဝဲသ့ၣ်တပျဲဝဲဒၣ်ကမျၢၢ်သ့ၣ်တဖၣ်န့ၣ်လၢ အကဟးထီၣ်လၢတၢ်ချၢဘၣ်မ့ၢ်နီၤ အဝဲဘၣ်ဃးဒီးလၢ အိၣ်ဝဲဒၣ်လၢသီခါဖၠၣ်ပူၤသ့ၣ်တဖၣ်နီၤ တဟးထီၣ်တၢ်ချၢဘၣ်နီၤ အဝဲဘၣ်ဃးဒီးလီၢ်ကဝီၤဖိကမျၢၢ်ပာ်ဖျါထီၣ်ဝဲနီၤ ဒီးစးထီၣ်လၢအဝဲသုးခိးကီၢ်ဆၢနီၤ လၢမ့ၢ်ဝဲဒၣ် BGF နီၤ ပယီၤသုးအဂၤသ့ၣ်တဖၣ် အဝဲသ့ၣ်နုာ်လီၤအိၣ်ဝဲဒၣ်လၢန့ၣ် သီခါဖၠၣ်ကရၢပူၤနီၤ အဝဲကစၢၢ်ခီၣ်ထံးမ့ၢ်နီၤ အဝဲသဝီခိၣ်ဃၢၤကစၢၢ်ခီၣ်ထံးနီၤ ဒ်သိးအဝဲဖဲ ကစၢၢ်ခီၣ်ထံးလၢမ့ၢ်ဒၣ် သ့ၣ်ဘီဘိသ့ၣ်တဖၣ်ကစၢၢ်ခီၣ်ထံးန့ၣ်နီၤ အဝဲသ့ၣ်န့ၣ်ဒီး အတပျဲဝဲဒၣ်လၢ တပျဲဝဲဒၣ်နီၤ သီခါတပၣ်ဃုာ်ဒီးအဝဲ အတၢ် သဝီဖိသ့ၣ်တဖၣ်လၢကဟးထီၣ်ဝဲတၢ်ချၢလ့ၤတက့ၢ်ဘၣ်မ့ၢ်နီၤ အဝဲဘၣ်ဃးဒီးလၢကမျၢၢ်တဂၤပာ်ဖျါထီၣ်ဝဲနီၤ အဝဲပယီၤသုးနုာ်လီၤအိၣ်ဝဲဒၣ်လၢသီခါဖၠၣ်ကရၢပူၤအံၤ ပူၤပှဲၤပှဲၤနီၤ အဝဲသဝီဖိတဖၣ်အဒုဒီး ဃ့ၢ်ထီၣ် သဝီဖိတနီၤကျါဃ့ၢ်ထီၣ်ဝဲနီၤ လၢအတဃ့ၢ်ထီၣ်ဒံးဘၣ်သ့ၣ်တဖၣ်န့ၣ်ဒီး အဝဲတၢ်တဟ့ၣ်ခွဲးလၢအဝဲသ့ၣ်ကဘၣ် ဃ့ၢ်လၢၤဘၣ်မ့ၢ်နီၤ အဝဲသီခါဖးဒိၣ်န့ၣ်နီၤ မ့ၢ်လၢ အဝဲတနီၤကျါကမ့ၢ်လၢကအိၣ်ခိးသီခါနီၤ အဝဲဘၣ်မနုၤသီခါဖးဒိၣ်တပၣ်န့ၣ်ဒီး ခီဖျိလၢအဝဲန့ၣ်ဒီးသးပှၢ်တ့ၢ်လံအဃိန့ၣ်နီၤ အဝဲတအဲၣ်ဒိးစံၣ်လၢၤဘၣ်မ့ၢ်နီၤ အဝဲဘၣ်မနုၤကဃ့ၢ်န့ၣ်ဒီး ကကဲတၢ်ကီတၢ်ခဲလၢအဝဲသ့ၣ်ဂီၢ်ကလုာ်လုာ်မံမံ အဃိန့ၣ်နီၤ အဝဲသီခါဖးဒိၣ် သီခါဖၠၣ်ကရၢပူၤန့ၣ်နီၤ အိၣ်တ့ၢ်ဂ့ၤလၢတၢ်ကွၢ်ထွဲက့ၤအီၤမ့ၢ်နီၤ အဝဲခဲအံၤန့ၣ်ဒီး ပယီၤသုးသ့ၣ်တဖၣ်န့ၣ် ဟဲနုာ်လီၤအိၣ်ဝဲဒၣ်လၢသီခါဖၠၣ်ကရၢပူၤ အဝဲန့ၣ်ဒီးတပျဲဟးထီၣ်ဝဲဒၣ်သီခါ အတကးသ့ၣ်တဖၣ်ဘၣ်မ့ၢ်နီၤ အဝဲသီခါတကး ဒီးပှၤလၢအကး အိၣ်ကွၢ်အံးထွဲကွၢ်ထွဲသီခါသ့ၣ်တဖၣ်မ့ၢ်နီၤ အဝဲဘၣ်ဃးကမျၢၢ်ဖိ တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဖဲလၢအပူၤကွံာ်နီၤ လါနိၣ်ဝ့ဘၢၣ် အဝဲ 21 သီအနံၤန့ၣ်နီၤ အဝဲပယီၤသုးနုာ်လီၤဝဲဒၣ်အါအါဂီၢ်ဂီၢ်လၢ နိၣ်တလးသဝီပူၤ လီကဲသဝီပူၤ ဒီးအဝဲသ့ၣ်န့ၣ်ဒီး တၢ်ခးလိာ်သးကဲထီၣ်ဝဲဒီးဟီၣ်ကဝီၤကမျၢၢ်တၢ်ပၢ သုးပာ်ဖှိၣ် ပၢဆှၢသ့ၣ်တဖၣ်ဝံၤအလီၢ်ခံန့ၣ် ပယီၤသ့ၣ်တဖၣ်နုာ်လီၤအိၣ်ဝဲဒၣ်လၢ တီၤကၠၤအ့သီခါဖၠါကရၢပူၤန့ၣ်လီၤ. အဝဲန့ၣ်ဒီးဘၣ်ဃးဒီးလၢတၢ်ခးလိာ်သးကဲထီၣ်တနံၤန့ၣ် အဝဲပယီၤသုးဒီး BGF သ့ၣ်တဖၣ်န့ၣ်ဒီး အပှၤသံဘၣ်ဒိဘၣ်ထံး အိၣ်ဝဲအဂၤ 10 ဃၣ်ဃၣ်နီၤ. အဂ့ၢ်န့ၣ်ဒီး အဝဲပှၤလၢအဘူးဒီးဟီၣ်ကဝီၤကမျၢၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲနီၤ. အဝဲဘၣ်မနုၤလဲၣ်နီၤ အဝဲသ့ၣ်စံးဝဲဒၣ်လၢနီၤ အိၣ်တနံၤန့ၣ်နီၤ အဝဲပယီၤသုးန့ၣ်ဒီး နုာ်လီၤဝဲဒၣ်လၢ လီကဲသဝီ အဝံၤန့ၣ် အဝဲက့ၤထီၣ်တရံးဝဲဒၣ်လၢအဝဲ လီကဲသဝီကစၢၢ်ခီၣ်ထံးတကပၤမ့ၢ်နီၤ. ဖဲန့ၣ်ခံခီခံကပၤလၢာ်န့ၣ်ဒီး တၢ်ခးလိာ်သးကဲထီၣ်ကဒီးဝဲဖဲကစၢၢ်ခီၣ်ထံးန့ၣ်နီၤ အဝဲ ပယီၤသုး တဟဲဟံးအပှၤသံဆိတဖၣ်ဘၣ်နီၤ. အပှၤသံဆိကအိၣ်ဝဲဒၣ်ယဲၢ်ဂၤညါနီၤ. အဝဲန့ၣ်ဒီး အက့ၢ်ဆိး အဝဲဘၣ်မနုၤတၢ်ဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီး က့ၤကၠီဝဲလၢထဲအဘၣ်ဒိဘၣ်ထံးသ့ၣ်တဖၣ်လီၤမ့ၢ်နီၤ. ဒီးပှၤသံအကျါန့ၣ် ပၣ်ဃုာ်ဝဲဒၣ်စ့ၢ်ကီးဒီး BGF သ့ၣ်တဖၣ်နီၤ. ဘၣ်မနုၤလၢအဝဲသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်ပယီၤကုၢ်ပှၤအသိး ကဘၣ်မၤန့ၢ်ပယီၤတၢ်ဖံးတၢ်မၤ ကဘၣ်မၤဒ်ပယီၤမၢဝဲအသိး အဃိန့ၣ်ဒုးဒီးအဝဲသ့ၣ်န့ၣ် ကဘၣ်သံန့ၢ်ဝဲဒၣ်လၢပယီၤအဂီၢ် ကဘၣ်ကဲထီၣ်န့ၢ်ဝဲဒၣ်ပယီၤ မ့ၢ်အီၤလဲၣ်အပှၤမၤထူရၤဖိသ့ၣ်တဖၣ်န့ၣ်လီၤ. အဝဲန့ၣ်ပယီၤသုးဟဲထီၣ်အါခီဖျိနီၤ အဝဲသ့ၣ်တဖၣ်န့ၣ်ဒီး တပျုာ်တပျီၤဝဲဒၣ်ကျိဖးဒိၣ်အဃိန့ၣ်နီၤ အဝဲလီၢ်ကဝီၤကမျၢၢ် သံလၢကျိဖးဒိၣ်နီၤ ကျိဖးဒိၣ်သ့ၣ်တဖၣ်လီၤတဲာ်ပိၢ်ဖးနီၤ အကလုၢ်ဖးဒိၣ်သီအဃိန့ၣ်နီၤ ကမျၢၢ်သ့ၣ်တဖၣ်န့ၣ် တၢ် ခီဖျိကျိဖးဒိၣ်သ့ၣ်တဖၣ်န့ၣ် လီၤတဲာ်ဘၣ်ဝဲဒၣ်ဟံၣ်ခိၣ်မ့ၢ်ဂ့ၤ ဘၣ်ဝဲဒၣ်တၢ် ကမျၢၢ်တၢ်အိၣ်တၢ်ဆိးလီၢ်အဃိန့ၣ်နီၤ ကမျၢၢ်သ့ၣ်တဖၣ်စ့ၢ်ကီးတၢ်သံတၢ်ပှၢ်အိၣ်ထီၣ်ဝဲဒၣ်န့ၣ်လီၤ. အဝဲဘၣ်မနုၤပယီၤသ့ၣ်တဖၣ်န့ၣ် ဒုးဒီးဒ်ပတဲတ့ၢ်သုအသိးလီၤ. အဝဲသ့ၣ်တဖၣ်န့ၣ်ဒီး တချုးလၢကထီၣ်ဝဲဒၣ်သ့ၣ်ဘီဘိတဘၣ်န့ၣ် အဝဲသ့ၣ်န့ၣ် တၢ်ပျုၤဝဲဒၣ်ကျိဖးဒိၣ်နီၤ ကျိဖးဒိၣ်နီၤ တမ့ၢ် 120 180 သ့ၣ်တဖၣ်ဘၣ်နီၤ အဝဲပျုၤဝဲဒၣ်လၢ rocket ဖးဒိၣ်သ့ၣ်တဖၣ်န့ၣ် ခးဘျ့ဝဲတၢ်လီၢ်တၢ်ကျဲနီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤအဒုးဒီး ပမၤတသ့ဘၣ်နီၤ. အဝဲန့ၣ်လၢန့ၣ်အမဲာ်ညါနီၤ ခီဖျိလၢပယီၤသုးတဖၣ်န့ၣ် ခးလီၤကျိဖးဒိၣ်အဃိန့ၣ်နီၤ အဝဲလီၢ်ကဝီၤကမျၢၢ် ဟံၣ်ဃီဟးဂူာ်ဟးဂီၤအါမးနီၤ လီၢ်ကဝီၤ သဝီဖိတဖၣ်စ့ၢ်ကီးဘၣ်ဃ့ၢ်ထီၣ်ဝဲဒၣ် သဝီဒီတဖျၢၣ်ညါမ့ၢ်နီၤ. အဝဲတၢ်လီၢ်တနီၤကျါန့ၣ်ဒီး သဝီဒီတဖျၢၣ်ညါဒီး တၢ်လီၢ်ဘူးဒီးသ့ၣ်ဘီဘိဖဲန့ၣ်တခွ့တခီနီၤ. ဒီးခဲအံၤန့ၣ်နီၤ အဝဲဘၣ်ဃးလၢတီၤကၠၤအ့ နီၢ်တလၤ ကီၢ်ဖီနီၤ လီၢ်ကဲ ဖးကၠးသဝီ အဝဲကမျၢၢ်တဖၣ်ဃ့ၢ်ထီၣ်ဝဲလၢ အကထိညါမ့ၢ်နီၤ တနီၤကျါန့ၣ်ဒီး လဲၤစုအိၣ်ဝဲဒၣ်လၢသဝီအဂၤတနီၤ လဲၤစုအိၣ်ဝဲဒၣ်လၢဝ့ၢ်အဂၤတဖၣ်စ့ၢ်ကီးနီၤ. ဒ်န့ၣ်အသိးအဝဲတကတီၢ်ခဲအံၤနီၤ ပယီၤသုးတဖၣ်န့ၣ်ဒီး ခးလီၤကျိဖးဒိၣ်တပယူာ်ဃီလီၤ. အဝဲအံၤဒုးဒီး မ့ၢ်တၢ်တခါလၢပမၤတဘၣ်ဘၣ်နီၤ. ဘၣ်မနုၤတကတီၢ်ညါန့ၣ်ဒီး အဝဲဘၣ်ဃးလၢသ့ၣ်ဘီဘိ သဝီပူၤဒုး ပယီၤသ့ၣ်တဖၣ်န့ၣ် ဒုးအိၣ်ဝဲဒၣ်လၢအကထိတဖၣ်အကထိလီၤနီၤ. ဘၣ်မနုၤလဲၣ်ပယီၤန့ၣ်ဒီး သူဝဲဒၣ်တၢ်မၤလ့လ့ ဒီတဘ့ၣ်န့ၣ်ဒီး လၢအဝဲသ့ၣ်ကထီၣ်တဖိဝဲဒၣ်သ့ၣ်ဘီဘိ ဒီးတကတီၢ်အံၤ ခီဖျိလၢသုးခိၣ်ဒးဘီသ့ၣ်တဖၣ်န့ၣ်ဒီး အဝဲဘၣ်တၢ်ဆီၣ်သနံးအီၤလၢအခိၣ်နၢ်နီၤ. အဃိန့ၣ်နီၤ ဒီးအကျိတနီၤကျါစ့ၢ်ကီးဘၣ်တၢ်ဟံးက့ၤအဝဲသ့ၣ်နီၤ. ခီဖျိလၢပှၤသ့ၣ်တဖၣ်န့ၣ် အဝဲသ့ၣ်အီၤဒုး သူဝဲဒၣ်တၢ်ကူၣ်တရံးလၢသုးခိၣ်ဒးဘီအဖီခိၣ်ဃိန့ၣ်နီၤ အဝဲသုးခိၣ်ဒးဘီစ့ၢ်ကီးနီၤ ဟူးဂဲၤဝဲဒၣ်တန့ၢ်အါအါဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်. အဃိန့ၣ်အဒုးဒီးအဝဲအံၤ တၢ်သ့ၣ်တဖၣ်ကဘၣ်ကဲထီၣ်သးနီၤ ပမၤတဘၣ်ဘၣ်. ဒီးတကးဘၣ်မဲာ်ညါနီၤ လၢပယီၤတၢ်ထီၣ်တဘျီညါစ့ၢ်ကီး အဝဲ BGF, sorry, အဝဲ DKBA စ့ၢ်ကီးနီၤ အိးထီၣ်န့ၢ်အဝဲသ့ၣ်ကျဲ ဒီးလၢကမၤဖးဒိၣ်တပျုာ်တပျီၤဝဲနီၤ ဒီးသုးခိၣ်ဒးဘီတၢ်လီၢ်မ့ၢ်ဂ့ၤ ဒီးကီၢ်သူလ့ၤသုးမုၢ်ဒိၣ် KTLA အဝဲသ့ၣ်တၢ်လီၢ်တၢ်ကျဲစ့ၢ်ကီးနီၤ အဝဲအီၤဒုးပယီၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်မၤဘျံးကွံာ်ဝဲ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တုၤလၢနထီၣ်ကန့ၢ်အဂီၢ်ဒုး အဝဲဒုး တၢ်သံတၢ်ပှၢ်သ့ၣ်တဖၣ်ဒုး ကအိၣ်ဖးအါဖိမးနီၤ လၢပယီၤတကပၤနီၤ အဝဲအီၤဒုး ပအဲၣ်ဒိးဒုးနၢ်ဟူဒုးသ့ၣ်ညါသုနီၤ အဝဲတကတီၢ်အံၤဒုး မ့မ့ၢ်လၢသ့ၣ်ဘီဘိ ပယီၤသုးကလၢၤခီၣ်ထံးဒုး ကစၢၢ်ခီၣ်ထံးဒုးနီၤ ပယီၤသ့ၣ်တဖၣ်အိၣ်ဒၣ်ဝးတရံးအိၣ်ဒၣ်အါအါဂီၢ်လီၤ. အဝဲသ့ၣ်တဖၣ်န့ၣ်အီၤဒုး ကထီၣ်ဝဲဒူဒူအီၤဒီး ထီၣ်ဝဲတဘူၣ်ဘၣ် ဘၣ်မနုၤလဲၣ် ကၠီၤကၢၣ်ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်အဃိန့ၣ် အဝဲသ့ၣ်ကထီၣ်မၤပျီဝဲရှဲဝဲ တကဲဘၣ်တကဲ ကထီၣ်ဝဲဒ်လဲၣ်အီၤဒုးဒီး ပတသ့ၣ်ညါဘၣ်နီၤ. နာ်က့အီၤဒုး အဝဲဖဲသဝီပူၤနီၤ ဒီးလၢသဝီဖိလၢအိၣ်တ့ၢ်တနီၤလၢအဝဲသ့ၣ်အိၣ်ခိး န့ၢ်ဝဲဒၣ်သီခါဖးဒိၣ် အတၢ်ကွၢ်ထွဲ အံးထွဲကွၢ်ထွဲဝဲဒၣ်သီခါဖးဒိၣ်သ့ၣ်တဖၣ်န့ၣ်နီၤ တကတီၢ်အံၤ အဝဲသ့ၣ်နီၤ တၢ်တပျဲဝဲသ့ၣ်လၢကဟးထီၣ်လၢတၢ်ချၢလၢၤဘၣ်နီၤ. အဝဲသ့ၣ်န့ၣ် တၢ်ကမၢအိၣ်ဝဲဒၣ်ဖဲန့ၣ်လီၤ. ပယီၤသ့ၣ်တဖၣ်အီၤဒုးဒီး အဝဲသ့ၣ်ဒ်အဝဲသ့ၣ် မၤညီနုၢ်ဝဲအသိးနီၤ အဝဲသ့ၣ်ကမျၢၢ်န့ၣ်ဒီးသူဝဲလၢတၢ်ဒီသဒၢ ဒီးတကတီၢ်အံၤအီၤဒုးဒီး ပကွၢ်ကဒါက့ၤသုးက့ဃုဒုးနီၤ အဝဲ ပယီၤသ့ၣ်တဖၣ်အီၤဒုးဒီး အိၣ်အါဒိၣ်မးနီၤ ခီဖျိလၢပှၤအိးထီၣ်န့ၢ်အဝဲသ့ၣ်ကျဲအဃိန့ၣ် တကတီၢ်န့ၣ်ဒီး အဂံၢ်ဘါတီဒိၣ်မးနီၤ. အဃိန့ၣ် ပကသ့ၣ်နီၣ်ဘၣ်စ့ၢ်ကီးပသုးမုၢ်ဒိၣ် လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်နီၤ လၢတၢ်ထုကဖၣ်နီၤ နၤလၢနလီၢ် ယၤလၢယလီၢ် နၤလၢတၢ်စူၢ်တၢ်နာ် ယၤလၢတၢ်စူၢ်တၢ်နာ် ဘၣ်မနုၤလဲၣ်နီၤ ပပှၤကညီအံၤန့ၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်န့ၣ်အီၤဒုဒီး အိၣ်စှၤ ပဃ့ညါလၢသုကသ့ၣ်နီၣ်ဝဲသ့ၣ်တၢ်ထုကဖၣ်နီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်တၢ်ရ့ဒိၣ်လၢ တၢ်ကဒုးန့ၢ်က့ၤထံဒုးန့ၢ်က့ၤကီၢ်လီၤ. ဖဲနမၤနီၤ ယကွၢ်ယမၤဒီးနကွၢ်အီၤဒု အဝဲ ပမ့ၢ်မၤဒ်န့ၣ်ဒု တစိၤညါဒု ပပှၤကလုာ်အိၣ်လီၤတဲာ်သ့ၣ်တဖၣ်န့ၣ် ကဘၣ်ကဲပှၤကုၢ်လီၤစိၤလီၤနီၤ. ဒ်အဝဲဖဲအိၣ်လၢအီၤဒုဒီး ပကဲပှၤကုၢ်နာ်က့ၤအီၤဒုဒီး တမ့ၢ်ကုၢ်လၢနးသံကျ့ၤသံဘၣ်နီၤ. ပကဲပှၤကုၢ်နာ်က့ၤအီၤဒုဒီး ပမၤတပီၤ ပမ့ၢ်တမၤဘၣ်ဒီးပတအီၣ်ဘၣ်. မ့ၢ်လၢနၤအီၤဒုဒီး နမၤလၢလိၤနာ်က့ၤဒီးနတအီၣ်ဘၣ်ဘၣ်နီၤ. နတမၤဘၣ်ဒီးနတအီၣ်ဘၣ်ဘၣ်. တကးဘၣ်မဲာ်ညါ တၢ်ဆီၣ်တံၢ်မၤနၢၤနၤ တၢ်မၤတရီတပါနၤ တၢ်မၤသံမၤဝီနၤ တၢ်ခွဲးတၢ်ယာ်လၢနဂီၢ်တအိၣ်ဘၣ်. အဃိန့ၣ် ပအဲၣ်ဒိးဒုးသ့ၣ်ညါက့ၤပဒီပုၢ်ဝဲၢ်မိၢ်ပၢ်သရၣ်သမါ ဒုးပှၤဒိကနၣ်တၢ်ဖိခဲလၢာ်နီၤ ဒ်သိးအဝဲသ့ၣ်ကသ့ၣ်ညါထွဲဘၣ်ဃးတကတီၢ်ညါအံၤ ပယီၤသုးတၢ်ဟူးတၢ်ဂဲၤ အဝဲသ့ၣ်တၢ်ဖံးတၢ်မၤလၢသုးက့ဃုဟီၣ်ကဝီၤပူၤန့ၣ်လီၤ. အဝဲသုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်သးစၢ်ရဲၣ်နီၤ. နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဒီးသုကနၣ်ဂုာ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲန့ၣ်ဒီးမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.